တဟါညါအံၤနီၤ, တဟါညါအံၤ ယယိၤ ယဖိ အဒဲ အက့ၤအဂီၤမး, ခီပညီ ယယိၤကဝံၤ ဘၣ်ဒီး ယဟဲဃုအီၤ ယဟဲဃုအီၤအဝဲ ကီၢ်ကံရ့ၣ်စးမး, ပှၤတနီၤနီၤကိးလၢကီၢ်ကးစး, ကီၢ်ဂီၤအံၤန့ၣ် ဂ့ၤဂ့ၤဝါဝါဒီး အဝဲပှၤကစၢၢ်ခိၣ်ဖိတၢ်အီၣ် ကီၢ်ဂီၤအံၤ ဂ့ၤဂ့ၤဒီး သးပတုာ်ဒီကူဒီကူ, ကွၢ်ကီးလၢခိၣ်အံၤ မ့ၢ်ခိၣ်ဒုး ပရိ သးဝံၤပတုာ်ဒီးမဲာ်ဃဲကျါနီၤ, ကွၢ်ကီး တၢ်တခါဒုးတၢ်သးနီၢ်ကီၢ် အကဲဝဲသံၣ်မး, ပှၤဟဲအီၣ် ပှၤဘီမ့ၢ်လူၤ ပှၤဘီမ့ၢ်လူၤဟဲအီၣ်ဒီသဝီလီၤ. နက့သးထုလိာ်အခံနီၤ, ပတဲထံလုၢ်လီၤအသး ကီၢ်လုၢ်လီၤအသးနီၤ, အအိၣ်ကစၢၢ်ခံကလိကျါဒီး တၢ်အီၣ်လီၤတိၢ်လီၤဆီ, မ့ၢ်ဘၣ်ဃးလၢကီၢ်ဘၣ်တၢ်ဖံးတၢ်ညၣ်ဒီး ပတဲတ့ၢ်မးစှၤတက့ၢ်နီၤ, အဃိန့ၣ်ဒီးအိၣ်ဒၣ်ဘၣ်ဘျုးအီၣ်ဖီအီၣ် နကဃုအီၣ်ဆှးလၢကုပှၤဂီၢ်ဒီး ခီဖျိလၢတၢ်ဘျီဒီး ဆၣ်ဖိကီၢ်ဖိဒီးစှၤလီၤ, အဃိန့ၣ်ဒီး အဝဲမၤလၢတၢ်သးတၢ်ဖျိတၢ်ဒိးတၢ်လၣ်နီၤ နကွၢ်ကွၢ် အအံၤဖီပှၢ်ထိၣ်သ့ၣ်တဖၣ်အံၤ နကွၢ်ဂ့ၤမးနီၤ, တၢ်လၢဖီပှၢ်န့ၣ်ဘၣ်လိာ်ဒီး အဝဲ ပကတဲတ့ၢ်မးဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်က့ၤနီၤ, တၢ်နကွၢ်အံၤ တကီၢ်က့တကီၢ်က့ရ့တကီၢ်ကးန့ၣ်လီၤ နကွၢ်ကွၢ်အံၤအထိၣ်ထံထံဖိလီၤ, မ့ၢ်သးဂီၤတခါဒ် လၢပှဲၤဂီၤလီၤ, တဟါအံၤန့ၣ် ယကပျးန့ၢ်သုအဝဲ တၢ် ပကတဲတ့ၢ်မးလၢတၢ်ဃံတၢ်လၤမးနီၤ, တၢ်ဃံတၢ်လၤအဃိန့ၣ်န့ၣ် ယကပျးသုကယီယီနကွၢ်နီၤ တၢ်ဝဲ မုာ်သူၣ်မုာ်သးနီၤ မုာ်သူၣ်မုာ်သးအဝဲ ဒ်ယတဲလီၤနီၤ ဒ်ယတဲနီၤ ယကပျးန့ၢ်ဂၤသု လဲၤကျ့နးလၢအအံၤတပၤနီၤ, အအံၤ ပှၤကိးလၢလဲၤကျ့နးဒီခိၣ်န့ၣ် ကွၢ်လၢတၢ်ခိၣ်ကၠူကၠူလၢန့ၣ်အီၤ, အန့ၣ်ပှၤကိးလၢလဲၤကျ့နးအဝဲကၠီၤခံက့ၤတိၢ်လီၤနီၤ မ့ၢ်ဘၣ်ဃးလၢအအံၤနီၤ, အဝဲ မ့မ့ၢ်လၢ ပကတဲတ့ၢ်မးနကွၢ်လီၤလၢ ကၠီၤလိာ်ကျိအတြီနီၤ, တယံာ်တညိမး တၢ်ဝဲ, တယံာ်တညိနီၤ တၢ်ဝဲ, အိၣ်မ့ၢ် တၢ်မ့ၢ်တဆူၣ်လၢတလဲၤဆူၣ်လၢပယီၤလၢဒုၣ်လၢဒါဒ်ဆိကမိၣ် အဝဲဒုးကမုာ်ဖးဒိၣ်နီၤ, အဝဲ တၢ်လီၢ်သ့ၣ်တဖၣ်န့ၣ် တၢ်လီၢ်သ့ၣ်တဖၣ် တၢ်အံၤန့ၣ် အကဲဝဲယဖိ ယမါ အတိၢ်ကွံာ်ခဲလၢာ်လီၤမး, အတိၢ်ကွံာ်ခဲလၢာ်လီၤ. အဃိန့ၣ် အဝဲဖျးထီၣ်တၢ်အိၣ်ဒ်လၢ တကွဲး, အိၣ်လၢဖျးဆိဝဲ ဖျးထီၣ်ဝဲဖံတကွဲး, ဘျီန့ၣ် လၢအံၤတကဲးဖိနီၤ, ကွၢ်လၢအဝဲနကွၢ်လီၤတၢ်ဘီရ့ဘီရ့ခါန့ၣ်ခိၣ်ဘိ, အဝဲဖျးတၢ်ခါအံၤတၢ်လိၤတကဲးမး, ခီဖျိလၢ ပတဟဲက့ၤနဲၣ်လီၤဘၣ်ဒီး တဲကၠီကၠိမၤကၠီကၠိလီၤဝဲ မၤပူၤစ့ပူၤစ့ဒီးကဲတၢ်ကီတၢ်ခဲ, နကွၢ်လၢတၢ်ဖီခိၣ်လၢဟီၣ်ခိၣ်ဝံၤဂီၤဂီၤတခါအံၤနီၤ, လၢဟီၣ်ခိၣ်ဝံၤဂီၤဂီၤလၢအအံၤတခါန့ၣ်, တၢ်တခါအံၤန့ၣ် အန့ၣ်နာ်က့အဖျးထီၣ်ခိၣ်ဘ့ၣ်, အဖျးထီၣ်ခိၣ်ကဲထီၣ်တဘျုးခိၣ်လံနီၤ, နာ်က့အတၢ်တအိၣ်ဆါကျးဘၣ်မး, အတၢ်တအိၣ်ဆါကျးဘၣ်, အဃိန့ၣ်ယဆိကမိၣ်ဒီး အဝဲလၢယပျးမုၢ်ကလၢဒဲခီၣ်ထံးလၢ အဝဲယပာ်ဝးထီဒူ ယယိၤဒဲနီၤ, ဒီးမ့ၢ်တုၤလီၤလၢတၢ်ဝဲအံၤ ဒီဘ့ၣ်ဒီပှၤနာ်က့ တၢ်တဘံ တၢ်တပၢၤဘၣ်မး, တၢ်တပၢၤန့ၣ် ပှၤကိးလၢစံၣ်ကီၢ်ဘှ့စံၣ်ဃီသွါန့ၣ်ဒီး အဝဲမ့ၢ်ကဲထီၣ်လိၣ်ထီၣ်ဒီး ယဆိကမိၣ်ဒီး အဝဲတဒူၣ်မိၢ်ဖိဒီးအီၣ်သ့လီၤနီၤ, ဒ်လဲၣ်ဂ့ၤဒ်လီၢ်ဂ့ၤလီၤ အီၣ်သ့, မ့ၢ်ဒ်ကျါဒ်နဖုဘၣ်ဘီၣ်တၢ်လီၢ်ဘၣ်မး, နာ်က့ယတယာ်ကွၢ်ဒီးထံဘိထံတီခဲလၢာ်ခဲဆ့န့ၣ် မ့ၢ်ကဲထီၣ်နီၢ်ကီၢ်စံၣ် မ့ၢ်ကျိညံလိာ်သးလၢ ဒ်သိးအံၤနီၤ, မ့ၢ်ကျိညံလိာ်သးလၢလၢ်လၢထးခဲလၢာ်ဒီး ကလၢာ်ဝဲ စံၣ်ယိၤန့ၣ်ယဲၢ်ကလီၤ, ကလၢာ်စံၣ်ယိၤယဲၢ်ကလီၤ, နမ့ၢ်ဆိကမိၣ်ဆိကမိၣ်က့ၤလၢ နမ့ၢ်ပှ့ၤလၢအဘျုးပာ်ဃီဒီး ပှ့ၤဃီဒီးအီၣ်ဃီလိၤမး, ခီဒုဒီးတၢ်ဘၣ်ဆိကမိၣ်က့ၤတခါလၢတၢ်လီၢ်တၢ်ကျဲအံၤဃီဒီး လီၤတဲာ်လၢမိၢ်ပၢ်ဖံဖု အိၣ်ဆိးလၢပျၢၤနီၤ, ဟံၣ်ဃီန့ၣ်ဒီးအဝဲ ပှၤကဘၣ်အိၣ်ဆိးက့ၤ ပှၤဖိလံၤကဘၣ်အိၣ်မး, ခီပညီကဘၣ်အိၣ်တအိၣ်ဒ်တသ့ဘၣ်မး, ထံမ့ၢ်တဟးဂီၤကီၢ်မ့ၢ်တဟးဂီၤ, အဃိန့ၣ် ယကပျးကွၢ်နီၤ, ယကပျးန့ၢ်သုနီၤ, အဝဲ ယဟဲဒီးယမၤတနံၤညါအံၤန့ၣ် အဝဲယထံၣ်ကၠိ ယထံၣ်အီၤကနဲတဒၢနီၤ, မ့ၢ်အဖျါတဖျါလဲၣ်ကနဲဒၢ အဝဲယထံၣ်အီၤကနဲတဒၢ လၢန့ၣ်န့ၣ် အဝဲလၢသ့ၣ်ဝါဝါန့ၣ်နီၤ, ကနဲတဒၢန့ၣ် လၢန့ၣ်န့ၣ် လၢတၢ်ကလုၢ်အကဲကဲကွၢ်လၢတၢ်သူဘၣ်ယလၢ်ဟါန့ၣ်အီၤ, တၢ်ဆူဝံၤလၢ်ကွၢ် တၢ်ဆူဝံၤလၢ်န့ၣ် လၢန့ၣ်နကွၢ် တၢ်ဆူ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 ခါနီၤ, တၢ်အဆူဝံၤလၢ်လၢတၢ်ဖီခိၣ် ကွၢ်ကွၢ်, အဝဲအံၤ ယထံၣ်ဘူးအဃိန့ၣ် ယကပာ်ဂၢၢ်နီၤ, အဝဲန့ၣ် တၢ်ဆူဆူအိၣ်ဝဲတဘျုးခါနီၤ, နာ်က့တမ့ၢ် တၢ်ဆူဆူန့ၣ်တမ့ၢ်အပူၤခဲလၢာ်ဘၣ်နီၤ, ကွၢ်လၢတၢ်ဖီခိၣ်တခါအံၤနီၤ, အဝဲန့ၣ် လၢတၢ်ဖီလာ်တခါန့ၣ် လၢကံကံဘၣ်ဟါန့ၣ်တမ့ၢ်ဘၣ်နီၤ, လၢအန့ၣ်ခါန့ၣ်သ့ၣ်ကၠိနီၤ, ကွၢ်လၢအဝဲအိၣ်လၢတၢ်ကဒုလၢ်လၢ်န့ၣ်ကွၢ်, အထီကျီဝဲစံးဒ့လဲၣ်ဂိၣ်ဟီ အကၠိၣ်ခံန့ၣ် စံးဒ့ဖျါမးန့ၣ် ကွၢ်လၢထံခီတုၤတပှီၤလၢ်န့ၣ်နီၤ, အန့ၣ်ကနဲအိၣ်တဒၢ, အဝဲယထံၣ်ကနဲဖဲန့ၣ်တဒၢ ယလဲၤမၤနီၣ်ဝံၤလံမး, ဘၣ်ဒီးယကပျးသုလၢဃီဖးဒိၣ်အခံနီၤ, လၢဃီဖးဒိၣ်အခံနာ်က့န့ၣ် ဃီဖးဒိၣ်အခံနာ်က့အိၣ်တဒၢ, နာ်က့တဒၢန့ၣ်ဒ်နမ့ၢ်မၤနာ်က့အတတၢ်လိာ်တၢ်ဘၣ်, ကွၢ်ကွၢ် လၢန့ၣ်န့ၣ် အိၣ်တဒၢလီၤ ဃီတခိၣ်န့ၣ်ဒုးဒိၣ်ရၣ်န့ၣ် ကွၢ်န့ၣ်ကနဲတဒၢန့ၣ်နီၤ, လီၤစဲးဆူဘံလၢ် နာ်က့မ့မ့ၢ်လၢအတၢ်လိာ်အသးကဒ်နထီၣ်မ့ၢ်ထီၣ်ဘးန့ၣ် စံးဒ့ကျါန့ၣ် နပျၢ်တလိၣ်နပျၢ်ရဲၣ်ခီဘၣ်နီၤ, နလဲၤ ဘီမီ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 န့ၣ် အီဘၣ်လီၤနီၤ, အဝဲန့ၣ်ကနဲနီၤ, ထံကိးဂၤဒဲးနီၤ, ဝံသ့ဝံသ့, မ့မ့ၢ်လၢယတဲ မ့မ့ၢ်လၢယတဲ တၢ်တဒၢန့ၣ်ဒုး နကွၢ်န့ၣ်နီၤ အဖျါလီၤဆီလီၤမးန့ၣ်, အန့ၣ်န့ၣ်ထံအံၤ ကွၢ်ကွၢ်အံၤန့ၣ်, လၢတၢ်ဟးမုၢ်လီၤနုာ်ပူၤဘျီဝဲတၢ်ဖျါတဆံး ကွၢ်လၢန့ၣ်န့ၣ် ကွၢ်ဆူဘံလၢ်န့ၣ်, အဒၢဒ်ယလဲၤကွၢ်ဝံၤလၢအိၣ်စ့ဖုၣ်သံလီၤ, အဖဲကနဲအိၣ်ဒီးဟီၣ်ခိၣ်လိၤန့ၣ် ကအိၣ်လီၤလွံၢ်ချံလီၤနီၤ, ခါဃီအံၤနီၤ, အဝဲန့ၣ်ကွၢ်, အဃိန့ၣ် ပျးသုဒ် ဒီးဘၣ်ဃးလၢတၢ်ဃံတၢ်လၤ အဝဲန့ၣ်ကွၢ်လီၤလၢ ကၠီလိာ်ကျိအတြီန့ၣ်လီၤ, အအံၤယယွဲၢ်မ့ၣ်အူဒီး ယမၤမ့ၢ်ဆါဒီး ယဟဲယွဲၢ်ပျီဝံၤတၢ်မးတကဲတမှဲ, ယွဲၢ်ပျီဝံၤတၢ်တကဲတမှဲအဃိန့ၣ် အဝဲမ့ၣ်အူလဲၤခိၣ်လီၤလၢ်ကွၢ်, ခုဒီးရုရု ယဘၣ်ယိၣ်လၢ ယဘၣ်ယိၣ်ယကနဲဒ်န့ၣ် ကဟးဝံၤအီၤမ့ၣ်အူလုၢ်တုၤအီၤကၢ်မး, နာ်က့ကနဲဖဲန့ၣ်အပှၢ်နီၤ, မ့မ့ၢ်ကနဲကၠီပျီဒီး မ့ၢ်မ့ၣ်အူလုၢ်ထီၣ်ဒံးဘျီဒီး မ့ၢ်နကတိၤတၢ်သီၣ်နဟးသီၣ်ဒံးဒီး အ့ၣ်နီၤလီၤလုၢ်နီၤနီၤ, မ့ၢ်ကနဲကၠီပျီ သ့ၣ်လိာ်ကျိအတိၤန့ၣ် အသူၣ်တဂ့ၤအသးတဝါဘၣ်နီၤ, ကနဲကၠီပျီခါဒီးနးနီၤ, နးနီၤ, အယဲပှၤမ့ၢ်တဲယၤလၢ ယကဲပှၤကၠီပျီဖုကဘုးန့ၣ် အသူၣ်တဂ့ၤသးတဝါန့ၣ် ယဘၣ်တူၢ်လီၤနီၤ, အဃိန့ၣ် ယက့ၤကၠီပျီန့ၣ် ကနဲလူၤယၤခံဒဲညါနီၤ, အဃိန့ၣ် ယစံၣ်ပာ်ခိၣ်ပာ်ခံ ယဘၣ်ဒိဘၣ်ထံးအ့ၣ်ယၤ ယဖိယညိထီၣ် ယမၤတဃီၤ တၢ်တဘီၣ်ဘၣ်နီၤ, အဃိန့ၣ် ပျးန့ၢ်ကဲသု တၢ်ဃံတၢ်လၤကစၢၢ်ကလိနီၤ, အဝဲအံၤကညီကီၢ်, ကညီကီၢ်န့ၣ် တယံာ်တညိဂ့ၤမးနီၤ, အဃိန့ၣ်ဒီး နာ်က့အိၣ်လၢယတဲလီၤနီၤ, ဒိးသန့ၤထီၣ်သးလၢ ပှၤကွၢ်တၢ်ဖိ, ပှၤ အဝဲပကတဲတ့ၢ်မး ပှၤကီၢ်သူလ့ၤဖိနီၤ, အဝဲန့ၣ် ပှၤကီၢ်သူလ့ၤဖိနီၤ, အဃိန့ၣ်ကွၢ်ကွၢ်, ဝါဝါယပျးလံတဘျီလံနီၤ, အဝဲန့ၣ်ဒ်လဲၣ်ဒ်လဲၣ် ပဟဲက့ၤတုၤဒီး ပပျးလီၤနီၤ, ပမ့ၢ်လဲၤကဒါကးတဘျီဒုဒီးမ့ၢ် တၢ်တနံၤဒီးတနံၤန့ၣ် ပသးပှၢ်ထီၣ်ကွ့ၢ်ကွ့ၢ်လီၤနီၤ, အဃိန့ၣ် ပဟဲက့ၤ တုၤဧါတတုၤဧါန့ၣ်ဒီး ပတဲလီၤတံၢ်တသ့ဘၣ်မး တၢ်တခါန့ၣ် ပကွၢ်လီၤစု ကီၢ်ဘှံးကီၢ်ဘှဲၣ်န့ၣ် ကစၢၢ်ကလိဖးညါန့ၣ် ဒ်ယတိၢ်အမံၤအသၣ်တဘၣ်ဘၣ်နီၤ, မ့မ့ၢ်လၢအန့ၣ်တခါဒ်နကွၢ်ဃီလၢတၢ်သူဘျံးကၠိလိမိၢ်တဖျၢၣ်န့ၣ်, အဝဲန့ၣ်လၢ တချုးတုၤဒံးကျဲမုၢ်စၢၤမး, တချုးတုၤလၢပှၤထီၣ်ကျဲမုၢ်စၢၤ, အဝဲန့ၣ် တၢ်ဘၢၣ်စၢၤနီၤ, ကျဲမုၢ်စၢၤန့ၣ်အိၣ်လၢမဲာ်ညါတကဲလၢ ပလ့ၤလိဘၣ်လၢညါဃီ, နာ်က့ယက့ၤထီၣ်မဟါနီၤ ယလဲၤဃီၤတုၤတိသူပျီမဟါန့ၣ်, အဝဲ ယက့ၤထီၣ်ဘၣ်နီၤ, ထီၣ်ဒီးမး ထီၣ်ဒီးစဲးကဲးနီၤ, စဲးကဲးဟီမ့ၢ်စဲးကဲးဟီလဲၣ်န့ၣ်, အဃိန့ၣ် ထီၣ်ဘၣ်ဖးနါညါနီၤ, စဲးကဲးအဂ့ၤဂ့ၤအဃိပထီၣ်ပာ်လီၤနီၤ, အဝဲအံၤနီၤ အဝဲအံၤ တၢ်မုာ်နီၤ ပမ့ၢ်ဆိကမိၣ်က့ၤတဘိတမုာ်အဃိန့ၣ်, ပကတဲတ့ၢ်မး ကီၢ်သူလ့ၤအပူၤနီၤ, ကညီကီၢ်ဒုမုာ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ အဃိန့ၣ် ယကဟဲက့ၤ ယကပတုာ်တၢ်ဂီၤမူနီၤ, ယကပတုာ်တၢ်ဂီၤမူဒီး ယကဒ့အီၣ်ကဒီး အဝဲ ကီၢ်ကံရံသးလီၤ. အအံၤ နချီကဘုလုာ်ဖိန့ၣ် တိၢ်ပလဲအီၤန့ၣ် နခွဲးအီၤက့ၤအီၤဒီးသိမး, သိန့ၣ်ပှ့ၤအီၤမ့ၢ်တနံၤနာ်က့န့ၣ် မ့ၢ်အိၣ်ထိးသိထံန့ၣ် ထိးအသိမ့ၢ်ဂ့ၤန့ၣ် နသံးဃာ်အသိဃဲဃဲ, နဖီအီၤက့ၤအီၤန့ၣ် လီၤမ့ၢ်လီၤထံ ခါဒ်တၢ်လီၤတံၢ်နီၤ. အဃိန့ၣ် နကွၢ်ကွၢ် သ့ၣ်ဖိဝဲၢ်ဖိန့ၣ် ထံၣ်ဃံလၤလါဟ့လါဟိခဲလၢာ်, အအံၤပှၤကိးလၢနိနီၤ, ပှၤကိးလၢသ့ၣ်နိၣ်နီၤ, တမ့ၢ်လၢကီၤလၤဝါတဲဝဲနိၣ်လၢ ခီပညီတအိၣ်တမ့ၢ်တၢ်ဘၣ်, အံၤနိၣ်နိၣ်နိၣ်, နိၣ်န့ၣ်အဂ့ၤကသံၣ်နီၤ. အဝဲတၢ်ညၣ်ဂၢၢ်အီၣ်နၤမနုၤန့ၣ် အဝဲနပဲာ်အဘ့ၣ်န့ၣ် နဖိပသီတဘှဲကလဲဝါဖၠးန့ၣ်, နအီၣ်န့ၣ် ဘၣ်န့ၣ်အတီၢ်န့ၣ် တၢ်ညၣ်ဂၢၢ်ဘျါ, တၢ်ဃဲတၢ်ဃူနၤဒီးကိးညၣ်လီၤ. အဃိန့ၣ် ပှဲၤအံၤဘၣ်ဆိဘၣ်ကၢနီၤ, ပုၢ်သ့ၣ်ဝဲၢ်သ့ၣ်နကွၢ်ဝဲအံၤ, ကီၢ်က့ရ့ၣ်သးဒ်အံၤ, တၢ်ဘျုးကိးဂၤဒဲးနီၤ. မ်ယွၤဆိၣ်ဂ့ၤ ပှၤကွၢ်တၢ်ဖိကိးဂၤဒဲးန့ၣ် မ့ၢ်ဖုကဘုအတၢ်ဆၢဂ့ၤဒီး ဆၢမုၢ်လၢ် ဒိၣ်ဒိၣ်အါအါလီၤ. တၢ်ဘျုး.